ကဲ ဂီၤလၢအဂ့ၤ တမူတကိးပှၤလၢအကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲး ပြးတမူတကိးသ့ၣ်တၢ်တဂီၤညါအံၤ အိၣ်ဒီးတၢ်ကစီၣ်တခါ, တၢ်ကစီၣ်တခါဒီးဘၣ်ထွဲဘၣ်ဃးဝဲဒၣ်ဒီးလၢ အဝဲဒၣ်န့ၣ်န့ၣ်လီၤ. မ့ၣ်အူအီၣ်ဝဲဒၣ် တၢ်အီၣ်မ့ၤအလီၢ်တတီၤ တမူတကိးသ့ၣ် တၢ်ဂ့ၢ်တၢ်ကျိၤတခါအံၤန့ၣ် ကဲထီၣ်သးလၢ 12 သီဖဲမနၤလံ, ဘူးထီၣ်လၢ ကနုာ်လီၤလၢ 13 သီ, တၢ်ဖဲမနၤန့ၣ် ယထံၣ်လၢမၢ်တံၣ်ဆီ online ပာ်ဖျါထီၣ်ဝဲဒၣ်န့ၣ် တမူတကိးသ့ၣ်, ဘူးထီၣ်လၢဖးဖီမုၢ်လံ, အဝဲပာ်ဖျါထီၣ်ဝဲဒၣ် video သ့ၣ်တဖၣ်န့ၣ် နကွၢ်လီၤပျံၤလီၤဖုးဒိၣ်မး, ဒီးလၢ video အပူၤန့ၣ်ဒီး ပကထံၣ်ဘၣ်ပှၤအိၣ်ဝဲဒၣ်တနီၤနီၤ ဟဲက့ၤထီၣ်စံၣ် တနီၤနီၤန့ၣ်ဒီး ဖီၣ်, တနီၤနီၤန့ၣ်ဒီး အထၢၣ်မ့ၢ်အိၣ်တီၢ်ပၠး, ဒီးတကးဒံးဘၣ် တၢ်တဖျၢၣ်န့ၣ်န့ၣ် လၢအကဲဝဲဒၣ်တၢ်အီၣ်မ့ၤလီၢ်တတီၤန့ၣ်ဒုး နတလိၣ်တဲဘၣ်, ခုၣ်ထီၣ်ဝဲဒၣ်, အမၤသးဒ်သိးအိၣ်ဒီး gas န့ၣ် ဝဲဖူၣ်ဝဲဒၣ်ဟူးဟူးယၤန့ၣ်မ့ၢ်တမူတကိးသ့ၣ်, ပှၤလီၤပျံၤလီၤဖုးတပှၢ်, ဒီး တၢ်အီၣ်မ့ၤလီၢ်တတီၤန့ၣ် တမူတကိးသ့ၣ် ယိၤတၢ်ကစီၣ်န့ၣ် ကိးဝဲဒၣ်လၢ สถานบันเทิงและร้านอาหารชื่อโรงเบียร์ ณ ลาดพร้าว အိၣ်ဝဲဒၣ်လၢ အဝဲဒၣ် ซอยลาดพร้าว 1 ถนนลาดพร้าว แขวงจอมพล เขตจตุจักร လၢဝ့ၢ်ဘီကီးတကပၤ တမူတကိးသ့ၣ်. တနံၤညါအံၤန့ၣ် တမူတကိးသ့ၣ်နီၤ တၢ်တဂီၤညါအံၤန့ၣ် ယကဟဲ update က့ၤသု ဘၣ်ဃးဒီးလၢ တၢ်ဘၣ်ဒိဘၣ်ထံးဒီးပှၤလၢအသံသ့ၣ်တဖၣ်, တၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်လၢသံဝဲဒၣ် 27 ဂၤလံ, ပှၤပိာ်မုၣ်န့ၣ် 18 ဂၤ, ပိာ်ခွါန့ၣ် ခွံဂၤ, သံဝဲဒၣ်တထံၣ်ဃီဃီန့ၣ် 25 ဂၤ, လဲၤသံဝဲဒၣ်လၢတၢ်ဆါဟံၣ်န့ၣ် ခံဂၤ တမူတကိးသ့ၣ်. မ့မ့ၢ်လၢပှၤဘၣ်ဒိဘၣ်ထံးန့ၣ် ခဲလၢာ်ခဲဆ့န့ၣ် 63 ဂၤ, 63 ဂၤ, လၢ 63 ဂၤအကျါန့ၣ် အိၣ်ဝဲဒၣ် 22 ဂၤ, အိၣ်ဝဲဒၣ် 22 ဂၤလၢယိၤတဲဝဲဒၣ် สาหัส, တၢ်လၢ สาหัส န့ၣ်ဒီး တၢ်သံဒီးတၢ်မူန့ၣ် ပှဲၤသိးသိးလီၤ. สาหัส န့ၣ် 22 ဂၤ, ဒီးပှၤ 22 ဂၤန့ၣ်ဒီး ပှၤဘၣ်မၤစၢၤအီၤ ပှၤဘၣ်ဒုးကသါအီၤ oxygen ခီဖျိလၢအသုးန့ၣ်အိၣ်လၢတၢ်ကိးပူၤန့ၣ်ဒီး ဘၣ်ဒီးကနၢဝဲတၢ်ခုၣ်အါတလၢ တမူတကိးသ့ၣ်. တၢ်လၢမ့ၣ်အူအလၣ်ဒီးမ့ၣ်အူအခုၣ်န့ၣ် မ့ၣ်အူအခုၣ်လီၤပျံၤဒိၣ်ဒံး, အဝဲန့ၣ်တမ့ၢ်ယတဲလိာ်ကွဲနၤမးနီၤ, ယထံၣ်လၢညါတဝီန့ၣ် ပလဲၤတၢ်မၤလိနီၤ ပှၤသိၣ်လိပှၤန့ၣ် အဟ့ၣ်ဒုးကွၢ်ပှၤလၢဘၣ်ဃးဒီးလၢ pub အိၣ်တဖျၢၣ်, ဒီးလၢဘၣ်ဃးဒီးလၢ สันติก้า pub န့ၣ် တမူတကိးသ့ၣ်, နသုကနၢ်ဟူဘၣ်နီၤ, สันติก้า pub န့ၣ် ပှၤလၢအသံသ့ၣ်တဖၣ်န့ၣ် အါတက့ၢ်အနးဒ့န့ၣ် ကသူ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 သ့, ပှၤသ့ၣ်တဖၣ်န့ၣ် အါတက့ၢ်န့ၣ် ကနၢဘၣ်ဝဲဒၣ်တၢ်ခုၣ်, တၢ်ခုၣ်န့ၣ် မ့ၢ်နၢဘၣ်ခံထံၣ်ဒီးသၢထံၣ်န့ၣ် နသံတဂၤလီၤ, မ့တမ့ၢ်နသးပ့ၤနီၣ်သးတဂၤလီၤ. အမၤသးယကန့ၣ်လီၤ တမူတကိးသ့ၣ်နီၤ. ဒီးတၢ်ဂ့ၢ်တၢ်ကျိၤန့ၣ် ကဲထီၣ်သးဘူးထီၣ်ကတုၤလၢဖးဖီမုၢ်, ယိၤတဲဝဲဒၣ် 5 ทุ่ม 57 နီၤ လၢ 12 သီ, ဒီးဖဲန့ၣ်အခါန့ၣ်ဒီး ศูนย์วิทยุพระราม 199 န့ၣ်ဒီး ပှၤဟဲတဲပၠးဘၣ်အီၤလၢမ့ၣ်အူကဲၤထီၣ်ဝဲဒၣ်လၢတၢ်လီၢ်တတီၤ, ဝံၤလီၤန့ၣ်ဒီးအသုးန့ၣ် လဲၤကွၢ်ဝဲဒၣ်, လဲၤကွဲထီၣ်ဝဲဒၣ်ဒီး นักดับเพลิง กู้ภัย သ့ၣ်တဖၣ်န့ၣ် လဲၤဝဲဒၣ်ဖဲလၢတၢ်ကဲထီၣ်သးအလီၢ်န့ၣ်, ဒီးဖးဖီမုၢ်ခံမံးနံးန့ၣ်ဒီး ပှၤဘၣ်မူဘၣ်ဒါသ့ၣ်တဖၣ် လဲၤတုၤလၢတၢ်လီၢ်ဖဲန့ၣ်, ဒီးတဲဝဲဒၣ်လၢပှၤ မ့ၣ်အူဆူၣ်ဒိၣ်မး, မ့ၣ်အူန့ၣ်ကဲၤထီၣ်ဝဲဒၣ်ဒီးတကးဒံးဘၣ်န့ၣ် အခုၣ်လံလူပာ်ယဲယဲန့ၣ် လဲၤလီၤမၤစၢၤန့ၣ် မ့ၢ်တၢ်လၢအကီတပှၢ်ကတၢၢ်လီၤ. ဝံၤလီၤန့ၣ်ဒီး ဖးဖီမုၢ် 26 မံးနံးဒီး တၢ်ကစီၣ်န့ၣ်တဲဝဲဒၣ်လၢ นักดับเพลิง သ့ၣ်တဖၣ်န့ၣ်မး လဲၤလူၤပ့ၤဝဲဒၣ်မ့ၣ်အူန့ၣ် ဝံၤဝဲဒၣ်ဂ့ၤဂ့ၤဘၣ်ဘၣ်လီၤ. မ့ၣ်အူန့ၣ်လီၤပ့ၤဝဲဒၣ်ဖဲဖးဖီမုၢ် 26 မံးနံး, ဒီး အဝဲဒၣ်မုၢ်ဂီၤခီ 1 နၣ်ရံၣ်, ตี 1 မုၢ်ဂီၤခီ 1 နၣ်ရံၣ် မံးနံး 20 ตี 1 20 นาที န့ၣ်ဒီး ကီၢ်ခိၣ်အနုထံ ဒီးအဖုဝၣ်ဆၣ်ဆၣ်န့ၣ်ဒီး အဝဲလဲၤနုာ်လီၤ ဟ့ၣ်ဂံၢ်ဟ့ၣ်ဘါဝဲဒၣ်ပှၤလၢအလဲၤနုာ်လီၤ မၤစၢၤပှၤသ့ၣ်တဖၣ်န့ၣ်, ဒီးလဲၤဟ့ၣ်ဂံၢ်ဟ့ၣ်ဘါဝဲဒၣ်ပှၤလၢ အစံၣ်ပူၤဖျဲးထီၣ်အသးသ့ၣ်တဖၣ်န့ၣ်, တမူတကိးသ့ၣ် တၢ်ကစီၣ်န့ၣ် တပာ်ဖျါလီၤတံၢ်လီၤဆဲးဒံးဘၣ် ဘၣ်ဃးဒီးလၢမ့ၣ်အူအတၢ်ကဲၤထီၣ်န့ၣ် မ့ၢ်အကဲထီၣ်သးယယလဲၣ်န့ၣ် ပကဘၣ်လူၤပိာ်ထွဲဒံး တၢ်လၢနလဲၤအီၣ်တၢ်လၢဆဲ လၢအမ့ၢ်ကဲ အမ့ၢ်လီၤဂာ်ဒ်သိးဖးကဲအံၤန့ၣ် နမ့ၢ်လဲၤနုာ်လီၤအီၣ်ဘၣ်တၢ်န့ၣ် နမ့ၢ်သၣ်ချံန့ၣ် ကဘၣ်ကွၢ်ကၠူၣ်လၢ ทางหนีไฟ မး ယိၤတဲဝဲဒၣ်ကျဲလၢ အဘၣ်ဃးဒီးလၢပှၤစံၣ်မ့ၣ်အူအကျဲန့ၣ် ဘၣ်ဘျီဘျီန့ၣ် ပဆိကမိၣ်တတုၤဘၣ်, ပဆိကမိၣ်လၢတၢ်တကဲထီၣ်သးဒီတမံၤဘၣ် ဘၣ်ဆၣ်သနာ်က့ အဝဲကဲထီၣ်ဖုးအသးသ့, ဘၣ်ဃးဒီးလၢမ့ၣ်အူကဲၤထီၣ်လၢဖးပူၤယယန့ၣ် လၢ ร้านอาหาร သ့ၣ်တဖၣ်န့ၣ်န့ၣ် နသုမ့ၢ်လဲၤနုာ်လီၤအီၣ်တၢ်န့ၣ်ဒီး ကွၢ်ထံတၢ်တစဲးဖိ, สังเกตสักนิดนึง ဘၣ်ဃးဒီးလၢ ทางหนีไฟ ကျဲလၢပှၤစံၣ်မ့ၣ်အူအကျဲန့ၣ် ကွၢ်ဟုၣ်ပာ်ဘှဲဘှဲလီၤဝဲန့ၣ် တၢ်မ့ၢ်တကဲထီၣ်သးနီတမံၤဘၣ်ဒ်ဂ့ၤ, တၢ်မ့ၢ်ကဲထီၣ်ဖုးအသးလၢတၢခံသၢဒ်လဲၤကရီစံၣ်ဃီမ့ၢ်ချ့န့ၣ်ဝံၤလီၤ. ယဆိကမိၣ်တၢ်တခါဒံးဘၣ်ဒီး ထါနံၤသီန့ၣ်ဘၣ်ဒီး မ့ၢ်အတအိးထီၣ်ဝဲဒၣ်ဘၣ်ဃီဧါ, မ့ၢ်ကလဲၤမ့ၢ်လဲၣ်နီၤ, ပှၤသံအါတဘၢဘၢညါဒီး ပှၤ ขอแสดงความเสียใจ နီၤ, ဘၣ်ပာ်ဖျါထီၣ်တၢ်သူၣ်အုးသးအုးလၢပှၤလၢအသံသ့ၣ်တဖၣ် ကိးဂၤဒဲးနီၤ, ပှၤလၢအဘၣ်ဒိဘၣ်ထံးသ့ၣ်တဖၣ်န့ၣ်ဒီး မ်အသုသ့ၣ်တဖၣ်ကပူၤဖျဲးက့ၤဝဲဒၣ်ကိးဂၤဒဲးနီၤ, တၢ်ဘျုး.